ကဲ ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တနံၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုး အိၣ်ဝဲကလုာ်ကလုာ်အါမံၤအါမံၤလီၤနီၤ. ဘၣ်ဆၣ်သနာ်က့ လၢတၢ်ကစီၣ်အကျါ ခဲအံၤဒုး ယကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲခံပတီၢ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပကလဲၤဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးသုးက့ဃုဟီၣ်ကဝီၤပူၤ ခီဖျိလၢကျိချံလီၤတဲာ်မ့ၢ်နီၤ, ကျိဖးဒိၣ်ချံလၢလီၤတဲာ်ပိၢ်ဖးအလီၢ်လံၤ, ကျိဖးဒိၣ်ချံလီၤတဲာ် တပိၢ်ဖးဘၣ်အလီၢ်လံၤသ့ၣ်တဖၣ် ပိၢ်ဖးထီၣ်အဃိ ဘၣ်ဒိဘၣ်ဝဲဒၣ်ဖိသၣ်လွံၢ်ဂၤ, ဒီးပသ့ၣ်ညါလၢဖိသၣ်သံဝဲဒၣ်ခံဂၤ, ဒီးဘၣ်ဒိဝဲဒၣ်ခံဂၤအဂ့ၢ် တၢ်ဂ့ၢ်တၢ်ကျိၤတၢ်ကစီၣ်တခါ လၢကညီကွဲၤလ့လိၤသန့ ပာ်လီၤဝဲဒၣ်န့ၣ်လီၤ. ဒီးမ့မ့ၢ်တၢ်ကစီၣ်ခံခါတခါဒ်န့ၣ် ပကလဲၤကဒါဝဲဒၣ်လၢသုးက့သၢတၢ်ဒုးကစီၣ်မ့ၢ်နီၤ, ဘၣ်ဃးဝဲဒၣ်ဒီး တဲဝဲဒၣ် အဝဲဒၣ် မုၢ်သဲးဒီခိၣ်နီၤ, မုၢ်သဲးအဆၢခိၣ် သုးကလၢၤခံဖျၢၣ် ဒီးသုးမီၤစိရိၤ အဝဲ ဟဲထီၣ်ဝဲန့ၣ် တၢ်ကစီၣ်တနီၤပာ်ဖျါဝဲဒၣ်ဒ်အတ့ၢ်အပူၤကယတဲစ့ၢ်ကီးလၢ မီၤစိရိၤဟဲထီၣ်ဝဲန့ၣ်မ့ၢ်နီၤ, ဘၣ်ဆၣ်သနာ်က့ဟဲထီၣ်ဝဲတန့ၢ်ဒံးဘၣ်. ဒီးတၢ်အိၣ်သးသ့ၣ်တဖၣ်တၢ်ဒုးစဲးကဲထီၣ်ဝဲလၢသုးက့သၢခဲအံၤဒိၣ်ဒိၣ်မုၢ်မုၢ်မ့ၢ်နီၤ, အဃိသတးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢသုးက့သၢတကပၤ ဒီးချၢၣ်လွံၢ်ထူၣ်ကီၢ်ရ့ၣ်တၢ်ကစီၣ်တခါစ့ၢ်ကီးမ့ၢ်နီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်န့ၣ် အဝဲဒၣ် ကွဲးဝဲဒၣ်ဒ်အံၤမ့ၢ်နီၤ, ကျိချံလီၢ်လံၤပိၢ်ဖးထီၣ်ဒီးဘၣ်ဖိသၣ်လွံၢ်ဂၤ, အကျါသံခံဂၤ ဘၣ်ဒိဝဲဒၣ်ခံဂၤနီၤ, တၢ်ဂ့ၢ်တၢ်ကျိၤန့ၣ်ကွဲးဝဲဒ်န့ၣ်. ဒီးယဆိကမိၣ်တၢ်ဂီၤတခါအံၤဒီး ယကဟံးန့ၢ်ယကပာ်လီၤစ့ၢ်ကီးန့ၣ် ဒီပုၢ်ဒီဝဲၢ် ဘၣ်မနုၤဝဲကးဘၢဝဲမဲာ်သၣ်မ့ၢ်နီၤ, ဖိသၣ်ဖိခံဂၤအံၤ. ဒီးတၢ်ဂ့ၢ်တၢ်ကျိၤန့ၣ်နီၤ ဘၣ်တၢ်ကွဲးလီၤဝဲဒၣ်ဖဲအသီ 30 အနံၤ ဖဲ 2025 နံၣ် လၢကညီကွဲၤလ့လိၤသန့လီၤ. KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် ကွံလၢၢ်တၢသဝီ ဖဲအပူၤကွံာ်လါ January 28 သီ မုၢ်ဃ့ၢ်လီၤအနံၤန့ၣ် ကျိချံလီၢ်လံၤလၢ တပိၢ်ဖးထီၣ်ဒံးဘၣ်တဖျၢၣ် ပိၢ်ဖးထီၣ်အဃိ ဖိသၣ်ဘၣ်ဒိဝဲဒၣ်လွံၢ်ဂၤ အကျါသံဝဲခံဂၤဒီး ဘၣ်ဒိဘၣ်ထံးဝဲခံဂၤအဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ယဆိကမိၣ်န့ၣ် ပှၤလၢအအိၣ်လၢသုးက့ဃုနီၤ လၢအဝဲဒၣ် နိၣ်တကီကီၢ်ဆၣ်လၢကွံလၢၢ်တၢသဝီဒီးကသ့ၣ်ညါဝဲလီၤမ့ၢ်နီၤ. ကွံလၢၢ်တၢသဝီဖိသၣ်လွံၢ်ဂၤလၢအဘၣ်ဒိကျိချံသ့ၣ်တဖၣ်အံၤ အသးနံၣ်အိၣ်ဝဲဒၣ်ဖဲ 6 နံၣ်တုၤ 7 နံၣ်ခိၣ်ဃၢၤဒီး အဝဲသ့ၣ်တဖၣ်အံၤမ့ၢ်ဝဲ စီၤဆၣ်ဖိဃံ, စီၤဆၣ်ဖိဃ့, ဒီးနီၢ်မုၣ်လါစူၣ် ဃုာ်ဒီးအဒ့မုၣ်လၢအကတိၤတၢ်တဘၣ်ဘၣ်တဂၤအဂ့ၢ် သ့ၣ်ညါဘၣ်န့ၣ်လီၤ. ခီပညီကဲငါအါဒ်န့ၣ်မ့ၢ်နီၤ န့ၣ်လီၤ. တဲဝဲဒၣ် ဒီးဖိသၣ်လွံၢ်ဂၤအံၤ လိာ်ကွဲဝဲဖဲအဟံၣ်ကပၤအဆၢကတီၢ် ထံၣ်ဝဲကျိချံလၢတပိၢ်ဖးထီၣ်အံၤ, တပိၢ်ဖးထီၣ်အံၤဒီး တီၢ်လိာ်ကွဲဝဲအဃိ ပိၢ်ဖးထီၣ်ဝဲဒီး ပိာ်ခွါခံဂၤသံကွံာ်ဝဲတဘျီဃီအသိး ပိာ်မုၣ်ခံဂၤန့ၣ် ဘၣ်ဒိဝဲဒီး ဘၣ်တၢ်ဆှၢအဝဲသ့ၣ်လၢတၢ်ဆါဟံၣ်အဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဝဲဒ်န့ၣ်လီၤ. တဲဝဲဒၣ် အဝဲစံးဝဲလၢ ယသ့ၣ်ညါဘၣ်လၢဖိသၣ်ဘၣ်ဒိခဲလၢာ်န့ၣ်လွံၢ်ဂၤ, ပိာ်မုၣ်ခံဂၤ, ခွါခံဂၤ, မ့မ့ၢ်ပိာ်ခွါခံဂၤန့ၣ် သံတဘျီဃီဒီး မ့မ့ၢ်လၢအပိာ်မုၣ်ခံဂၤတခီ ဘၣ်ဒိအဃိ တၢ်ဆှၢအဝဲသ့ၣ်လၢတၢ်ဆါဟံၣ်န့ၣ်လီၤ. အပူၤကွံာ်တၢ်ဒုးကဲထီၣ်အဆၢကတီၢ် ပယီၤခးလီၤတၢ်န့ၣ် ကျိချံတဖၣ်လီၤတဲာ်လၢသဝီပူၤတပိၢ်ဖးထီၣ်ဒံးဘၣ်အဃိ ဖဲဖိသၣ်တဖၣ်အံၤ တသ့ၣ်ညါဝဲဒီး လဲၤလိာ်ကွဲဝဲအဃိ ပိၢ်ထီၣ်ဒီးအဝဲသ့ၣ်အဂ့ၢ်နီၤ, ပိၢ်ထီၣ်ဒိးဘၣ်ဝဲအဝဲသ့ၣ်အဂ့ၢ်န့ၣ် စံးဘၣ်ဝဲန့ၣ်လီၤ. တဲဝဲဒ်န့ၣ်မ့ၢ်နီၤ. လၢန့ၣ်အမဲာ်ညါ ကျိချံလၢအလီၢ်လံၤလၢအပိၢ်ဖးထီၣ်ခဲအံၤန့ၣ် တၢ်တယာ်လၢကမ့ၢ်ဝဲဒၣ် ခွ့ဘိမ့ၣ်ပိၢ်လီၤ. ခွ့ဘိမ့ၣ်ပိၢ်လီၤ. အဂ့ၢ်န့ၣ် ဖိသၣ်ပိာ်မုၣ်လၢအဘၣ်ဒိခံဂၤအံၤ ဘၣ်ဒိဘၣ်ထံးဝဲနးနးကလဲာ်ဒီး တၢ်လဲၤဆှၢအဝဲသ့ၣ်ဆူကၠီၣ်တဲၣ်အူဖးတၢ်ဆါဟံၣ်အဂ့ၢ် သ့ၣ်ညါဘၣ်လၢဂံၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိတဖၣ်အအိၣ်န့ၣ်လီၤ. တၢ်တကတီၢ်ဃီ ဖဲလါ January 28 သီအနံၤအပူၤ ဖိသၣ်လွံၢ်ဂၤဘၣ်ဒိဝံၤအလီၢ်ခံ ပှၤဘၣ်မူဘၣ်ဒါတဖၣ်လဲၤဆှၢက့ၤဝဲကျိချံအက့အခီတဖၣ်အိၣ်ဝဲဒၣ် ဘၣ်ဆၣ် တၢ်ကဲထီၣ်သး တတူၢ်ကလာ်ဒ်အံၤအဖီခိၣ် သဝီလီၢ်ကဝီၤဖိတဖၣ်အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီလၢကျိချံတပိၢ်ထီၣ်ဘၣ်တဖၣ် ကအိၣ်ဒံးဝဲအဂ့ၢ် ဂံၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိတဖၣ်စံးဝဲန့ၣ်လီၤ. ကွံလၢၢ်တၢသဝီအံၤ အိၣ်ဘူးဝဲဒီးပယီၤသုးကွံလၢၢ်တၢအသုးကလၢၤဒီးအပူၤကွံာ် တၢ်ခးလိာ်သးကဲထီၣ်အဆၢကတီၢ် လီၢ်ကဝီၤဖိတဖၣ် ဃ့ၢ်ထီၣ်အိၣ်ဝဲ ဃ့ၢ်ထီၣ်အိၣ်ကဒုဝဲဒၣ်အသးန့ၣ်လီၤ. ဃ့ၢ်ထီၣ်အိၣ်ကဒုဝဲဒၣ်အသးန့ၣ်လီၤ. ဒီးဖဲအပူၤကွံာ် 2020 နံၣ် လါအီးကထိဘၢၣ် အပူၤ KNU သုးရ့ၣ် 17 ဒီးသုးရ့ၣ် 18 ပာ်ဖှိၣ်ထီၣ်မၤန့ၢ်ကွံာ်ဝဲဝံၤအလီၢ်ခံ လီၢ်ကဝီၤဖိတဖၣ်က့ၤအိၣ်ဆိးက့ၤဝဲအဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. အခီပညီန့ၣ် အဝဲကျိချံလၢအပိၢ်ဖျါဖျၢၣ်ကဲခွ့ဘိဒီပုၢ်ဒီဝဲၢ်မ့ၢ်နီၤ တၢ်လၢခွ့ဘိန့ၣ် အတဒိၣ်ဘၣ် အဝဲ ပကတဲလၢကဒိၣ်န့ၢ်ခီၣ်မုၢ်တစဲးထဲန့ၣ် အါတက့ၢ်ပှၤမ့ၢ်ခးဝဲဒၣ်န့ၣ် ပှၤထီ ပှၤခးဝဲဒၣ်လၢကျိဖီခိၣ် ပှၤထီထီၣ်ဝဲလၢကျိပျီလိၤလီၤ ပှၤခးဖျိးထီၣ်ဝဲခါန့ၣ်မ့ၢ်နီၤ တၢ်ကျိချံတခါန့ၣ် ဒီးယဆိကမိၣ်တၢ်ဒုးတၢ်ယၤကတီၢ်ဒီး နရှဲခဲလၢာ် အဝဲကအိၣ်တကအိၣ်လီၤမ့ၢ်နီၤ တၢ်လၢခွ့ဘိသဲးမ့ၢ်လီၤတဲာ်လီၤဘျၢကဒံကဒါန့ၣ် တယာ်တဘၣ်အံၤဘၣ်မ့ၢ်နီၤ အဝဲန့ၣ်မၤသး အခိၣ်န့ၣ် အဝဲကထီကထီန့ၢ်မီထးဖိချံတစဲး သနာ်က့အဝဲကဆံးတစဲးမ့ၢ်နီၤ အဝဲကျိဖိ အဝဲ တဒိၣ်ခွ့ဘိချံခါန့ၣ်ဒီး ဖိသၣ်တသ့ၣ်ညါဒီးလီၤတဲာ်လီၤလဲၤထံၣ်ဝဲဒ်န့ၣ်မ့ၢ်နီၤ တၢ်ပှၤလူၤရှဲတလၢာ်ဘၣ်ဒီးလဲၤတီၢ်ဝဲဒီးတၢ်ပိၢ်ဖးထီၣ်ဘၣ်အီၤဒ်န့ၣ်မ့ၢ်နီၤ တၢ်သ့ၣ်တဖၣ်အံၤန့ၣ် ကဲထီၣ်အသးလၢကီၢ်ပယီၤဒီတဘ့ၣ်အပူၤပတဲသ့လီၤ လၢတၢ်လီၢ်တၢ်ဒုးတၢ်ယၤအိၣ်အလီၢ်န့ၣ်မ့ၢ်နီၤ ကျိဖီဒိၣ်ချံလီၤတဲာ်လၢကလုာ်ဒူၣ်ဂၤန့ၣ် ပနၢ်ဟူဘၣ်စ့ၢ်ကီးလီၤ ဟးလူၤတီၢ်ဝဲပိၢ်ဖးဒ်မ့ၢ် တၢ်ခါလၢနီၢ်ဆံးခါန့ၣ် ပနၢ်ဟူဘၣ်စ့ၢ်ကီးလီၤမ့ၢ်နီၤ ကျိချံလီၤတဲာ်တပိၢ်ဘၣ် အလီၢ်လံၤသ့ၣ်တဖၣ်ကဲထီၣ်သးမ့ၢ် အဝဲန့ၣ်မ့ၢ်ဝဲဒၣ်တၢ် ကဲထီၣ်သး သတူၢ်ကလာ်လၢ ဖိသၣ်သ့ၣ်တဖၣ်လၢတသ့ၣ်ညါဘၣ်ဒီး မိၢ်ပၢ်န့ၣ်ကွၢ်ထွဲတချုးအံၤဘၣ်မ့ၢ်နီၤ တၢ်ဖိဒံဖိသၣ်န့ၣ် ဟးစံၣ်လိာ်ကိၢ်လိာ်ကွဲတၢ်တဘျီပူၤဒီး တဘျီခီမိၢ်ပၢ်န့ၣ်ဘၣ်ဖံးတၢ်မၤတၢ်ဝံၤန့ၣ် ကဲထီၣ်သးသတူၢ်ကလာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢသုးက့ ဃုတကပၤ လၢကွံလၢတၢသဝီန့ၣ်မ့ၢ်နီၤ ပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်လၢသုးက့သၢတကပၤမ့ၢ်နီၤ တၢ်ဂ့ၢ်ခိၣ်တီန့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ လၢၢ်ဒိၣ်ကီၢ်ဆၣ်ပူၤ သုးမီၤစိရိၤသုးကလၢၤလၢအဘၣ်တူၢ်ဃာ်ပာ်တ့ၢ်ကွံာ်ဝဲတဖၣ်ဒ်သိး ဟဲထီၣ် ဆီလီၤက့ၤအသးကန့ၢ်အဂီၢ် သုးမီၤစိရိၤတဖၣ်ဟူးဂဲၤဝဲဒုးယၤက့ၢ်ဂီၤလၢအမ့ၢ်ဝဲ ကဲးပြဲးဒုးယၤ တၢ်ဟူးတၢ်ဂဲၤဒီးအသုးကျိၤတဖၣ်ဟဲထီၣ်ဝဲန့ၣ်လီၤ. ခီပညီ ကဲးပြဲးဒုးယၤန့ၣ် ပျီကၠါစနစ် မ့ၢ်နီၤ ပယီၤတဲဝဲ အဝဲသ့ၣ်ဟဲထီၣ်ဝဲဒၣ်လၢပျီကၠါတကပၤန့ၣ်လီၤ. တၢ်ဂ့ၢ်န့ၣ် ကွဲးဒ် KNU ကျဲၣ်လွံၢ်ထူၣ်ကီၢ်ရ့ၣ် KNLA သုးက့နီၣ်ဂံၢ်သၢ တၢ်ပၢဟီၣ်ကဝီၤလၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ သုးမီၤစိရိၤအသုးကလၢၤလၢ KNLA သုးပာ်ဖှိၣ်ထီၣ်န့ၢ်မၤန့ၢ်တ့ၢ်ဝဲတဖၣ် သုးမီၤစိရိၤတကပၤ ဆၢကတီၢ်ခဲအံၤ ဆၢကတီၢ်ခဲအံၤ အသုးကျိၤတဖၣ်ဟဲထီၣ်ဟူးဂဲၤဒ်အမ့ၢ်ကဲးပြဲးဒုးယၤန့ၣ်လီၤ. တၢ်ဂ့ၢ်အံၤ KNU လၢၢ်ဒိၣ်ကီၢ်ဆၣ်ပှၤကတိၤတၢ်ပၢပဒိၣ် စီၤဝါမုၣ်စံးဝဲန့ၣ်လီၤ. တဲဝဲ လၢၢ်ဒိၣ်ကီၢ်ဆၣ်အပူၤနီၤ မုၢ်သဲးအဆၢခိၣ် သုးမီၤစိရိၤသုးကလၢၤလၢအမ့ၢ်ဝဲခိၣ်သ့ၣ်ကၠိသုးကလၢၤဒီး ဗျူဟာကုန်း လၢအမ့ၢ်ဝဲဒုးယၤဝဲၤလီၢ် အသုးကလၢၤလီၢ်လံၤတဖၣ်န့ၣ် KNLA သုးပာ်ဖှိၣ်တဖၣ်ထီၣ်မၤန့ၢ်တ့ၢ်ဝဲဒၣ်ဖဲ လါ January အတီၢ်ပူၤ 2025 အံၤန့ၣ်လီၤ. ဒီးခီဖျိသုးမီၤစိရိၤတဖၣ်ဘၣ်တူၢ်ဃာ်အသးဒီးဘၣ်ပာ်တ့ၢ်ကွံာ် တ့ၢ်ဝဲအသုးကလၢၤတဖၣ်အံၤအဖီခိၣ် ဒ်သိးဟဲထီၣ် ဒ်သိးအဝဲသ့ၣ်ဟဲထီၣ်ဆ့ၣ်နီၤကဒါက့ၤဝဲကန့ၢ်အဂီၢ်န့ၣ် သုးမီၤစိရိၤတကပၤ ဂုာ်ကျဲးစၢးဟဲထီၣ်ကဒါဝဲ ဟူးဂဲၤဝဲဒုးယၤ အက့ၢ်အဂီၤကျဲအဘိဘိ ဘၣ်ဆၣ်သနာ်က့ ဆၢကတီၢ်ခဲအံၤ ဟူးဂဲၤဝဲအါကတၢၢ်လၢအမ့ၢ်ဝဲ ကဲးပြဲးဒုးယၤတၢ်ဟူးတၢ်ဂဲၤသုးကျိၤသ့ၣ်တဖၣ်န့ၣ်လီၤ. သနာ်က့လၢတၢ်ဟဲထီၣ်အဖီခိၣ်အံၤန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ်တကပၤကိးမုၢ်နံၤဒဲးန့ၣ်လီၤန့ၣ် ပဒိၣ်စီၤဝါမုၣ်စံးဝဲလီၤ. သုးမီၤစိရိၤတဖၣ် ဒ်သိးကန့ၢ်က့ၤအသုးကလၢၤတဖၣ်အဂီၢ်န့ၣ် ဂုာ်ကျဲးစၢးဟဲထီၣ် ဟူးဂဲၤဝဲကျဲအဘိဘိ အဖီခိၣ် သုးကျိၤတဖၣ်ဟူးဂဲၤဝဲအါကတၢၢ်အံၤမ့ၢ်ဝဲ ကဲးပြဲးတၢ်ဟူးတၢ်ဂဲၤန့ၣ်လီၤ. ဘၣ်ဆၣ်သနာ်က့လၢဟဲထီၣ်ဆီလီၤက့ၤအသးလၢအသုးကလၢၤပူၤဒုး ဟဲထီၣ်ဝဲတန့ၢ်ဘၣ်. KNLA သုးပာ်ဖှိၣ်တကပၤ ခိးခးအဝဲသ့ၣ်အတီၤတဖၣ်အတီၤစ့ၢ်ကီးလီၤ. လၢအဝဲသ့ၣ်စခါအပူၤနာ်က့ KNLA ဆီလီၤဃာ်အသုးအိၣ်စ့ၢ်ကီးန့ၣ်လီၤန့ၣ် လ့ၤတက့ၤဟဲထီၣ်ဆ့ၣ်နီၤဝဲတန့ၢ်ဘၣ်န့ၣ်လီၤ. တဲဝဲဒ်န့ၣ် ဒ်တၢ်ဂ့ၢ်လၢလာ်အံၤအသိး KNU KNLA သုးက့သၢဟီၣ်ကဝီၤပူၤန့ၣ် ဆၢကတီၢ်ဖဲအပူၤကွံာ် 2024 ဒီတနံၣ်ကျၢၤန့ၣ် KNLA KNDO ဒီး PDF သုးပာ်ဖှိၣ်တဖၣ် တၢ်ဒုးကဲထီၣ်ဝဲဒီးသုးမီၤစိရိၤ အဘၢၣ်စၢၤခဲလၢာ်အိၣ်ဝဲဒၣ် 751 ဘျီ, ဒီးတၢ်ဒုးကတီၢ်လၢတနံၣ်အတီၢ်ပူၤန့ၣ် 751 ဘျီအတီၢ်ပူၤန့ၣ် သုးမီၤစိရိၤသံတ့ၢ်ဝဲဒၣ် 991 ဂၤဒီး လၢ KNU စုဒုၣ်စုတီၤအဖီလာ် ကီၢ်ရ့ၣ်နွံဘ့ၣ်အကျါ ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤပူၤန့ၣ် ဒီးမ့ၢ်ဝဲတၢ်ဒုးကဲထီၣ်အါကတၢၢ်စ့ၢ်ကီး အဝဲဒၣ်သုးက့တဘ့ၣ်ဒီး သုးမီၤစိရိၤသံဝဲအါကတၢၢ်စ့ၢ်ကီးန့ၣ်လီၤ. တကပၤတခီ စးထီၣ်ဖဲသုးမီၤစိရိၤ ဟံးထီၣ်တၢ်စိတၢ်ကမီၤဝံၤန့ၣ် ချၢၣ်လွံၢ်ထူၣ်အကီၢ်ရ့ၣ် တၢ်လီၢ်ဟီၣ်ကဝီၤပူၤန့ၣ် ဘၣ်ဃးဝဲဒၣ်လၢၢ်ဒိၣ်ဒီးမုၢ်သဲးကျဲမုၢ်အဖီခိၣ်န့ၣ် မီၤစိရိၤသ့ၣ်တဖၣ်ဟူးဂဲၤဝဲဖဲန့ၣ်ဒီး သူဝဲဒၣ် သုးဂံၢ်ဘါ ဒီး အဝဲသ့ၣ်ဟူးဂဲၤဘၣ်ဃးလၢဝံစိာ်တီဆၢ ဆၢထၢၣ်ဆၢလီၤကျိချံပှၤသၣ်သုးနီၣ်ဂံၢ် တၢ်အီၣ်တၢ်အီသ့ၣ်တဖၣ်အဃိ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး ဟီၣ်ကဝီၤပှၤအိၣ်ထူလံာ်လၢအမ့ၢ်ဝဲ KNLA KNDO သုးပာ်ဖှိၣ်တဖၣ်န့ၣ်လီၤ. တၢ်ဂ့ၢ်အံၤအဃိ သုးမီၤစိရိၤတကပၤ ဟးခးလီၤစ့ၢ်ကီးကျိဖးဒိၣ်လၢဒူပူၤသဝီပူၤ ဟဲကွံာ်လီၤမ့ၣ်ပိၢ်ဒီးကဘီယူၤ ဒီးတၢၤလီၤဝဲဒီး drone သ့ၣ်တဖၣ်အဃိ ဟီၣ်ကဝီၤဖဲတၢ်လီၢ်တခွ့တခီၣ်န့ၣ် သဝီဖိသ့ၣ်တဖၣ်လၢဘၣ်ဃ့ၢ်ပလဲၤသးလၢတၢ်ဒုးတၢ်ယၤအံၤ တုၤလၢမုၢ်မဆါတနံၤဒၣ်လဲာ်ခဲအံၤန့ၣ် က့ၤအိၣ်က့ၤဆိးက့ၤဝဲလၢ အဒူသဝီဟီၣ်ကဝီၤပူၤတဘူၣ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢသုးက့သၢတကပၤမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ကစီၣ် တၢ်ဂ့ၢ်တၢ်ကျိၤခံခါတခါ လၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ခီပညီန့ၣ် အဝဲသ့ၣ်န့ၣ်ခဲန့ၣ် အသ့ၣ် မီၤစိရိၤအသုးန့ၣ် အဝဲမ့ၢ်ဟဲထီၣ်ဝဲဒၣ်လၢသုးကျိၤဖျိဖျိဖျါဖျါဒ်အံၤန့ၣ် ပှၤခးမးအဝဲသ့ၣ်ညီ ဒီးခဲန့ၣ် အဝဲသ့ၣ်ဟူးဂဲၤဝဲလၢ ပျီၣ်ကၠၣ်စ့ၣ်စ့ယ့မ့ၢ်နီၤ. တၢ်လၢ ပျီၣ်ကၠၣ်စ့ၣ်စ့ယ့န့ၣ် နပံးဘၣ်ဒီးကီမ့ၢ်နီၤ ကဲပြဲးတၢ်ဒုး ခီပညီအဝဲသ့ၣ်မ့ၢ်ဟဲထီၣ်တဘျီန့ၣ် ဟဲထီၣ်ဝဲ အဝဲပှၤကညီ 10 20 ခွဲးလီၤသးလၢန့ၣ်ဒီး ဟဲသုးအသးတဘျီတစဲး တၢ်ဒုးမ့ၢ်ကဲထီၣ်ဒီး အသုးသးလၢဘျီတစဲး ဘျီတစဲး ဟဲထီၣ်ဝဲဒ်သိးတဖျါတဂ့ၤအဂီၢ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤပံးအဝဲသ့ၣ်လီၤမ့ၢ်နီၤ. ဒီးမ့မ့ၢ်လၢဒုးယၤလၢကဲပြဲးတကပၤဒီး ပသ့ၣ်ညါလၢပှၤကညီဖိဒုးဘၣ်ဒီး ကဲပြဲးတၢ်ဒုးန့ၣ် အမံၤတဖျၢၣ်စ့ၢ်ကီးလီၤမ့ၢ်နီၤ. ဘၣ်ဃးလၢ ပျီၣ်ကၠၣ်စ့ၣ်စ့ယ့န့ၣ် အဃိန့ၣ် အဝဲသ့ၣ်ဟူးဂဲၤဝဲဒ်လဲၣ်ဒ်လဲၣ်သနာ်က့ ဟဲထီၣ်ဆ့ၣ်နီၤက့ၤဝဲလၢအသုးကလၢၤ လၢအလီၢ်သ့ၣ်တဖၣ်န့ၣ် ဟဲထီၣ်ဝဲတန့ၢ်ဒံးဘၣ်နီၤ. တၢ်ပာ်ဖျါပူၤတဲဝဲဒ်န့ၣ် OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါန့ၣ်မ့ၢ်ဒၣ်ထဲအံၤလီၤ. ဒီပုၢ်ဒီဝဲၢ်တနီၤအိၣ်တကမ့ၢ်လၢဂီၤလၢအဂ့ၤ, တနီၤအိၣ်ကမ့ၢ်လၢဟါလၢအဂ့ၤ, တနီၤအိၣ်လၢကမ့ၢ်နံၤလၢအဂ့ၤန့ၣ်လီၤမ့ၢ်နီၤ. အဃိတၢ်န့ၣ် ပကထံၣ်လိာ်က့ၤသးလၢတၢ်ကစီၣ်လၢခံ လၢတၢ်အိၣ်သးလၢအဂၤ မ့ၢ်အိၣ်ဖျါတမံၤမံၤ ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤ ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.